ဒီပုၢ်ဝဲၢ်လၢအဒိကနၣ်ဝဲဒၣ် Story လၢ The Karen Post YouTube Channel ဒီး Facebook Page သ့ၣ်တဖၣ်, တဟါညါအံၤန့ၣ် ယကတဲပၠးဝဲဒၣ်သု Ukraine ဖိသၣ်မုၣ်ဖိတဂၤလၢဘၣ်တၢ်ဟံးကွၢ်ဖိအဝံၤ ဘၣ်တၢ်တၢၢ်ကွံာ်ဝဲဒၣ်အဂ့ၢ်နီၤ. ဒီးဖိသၣ်မုၣ်ဖိဝဲအံၤန့ၣ် အမံၤမ့ၢ်ဒၣ် Natalia Grace န့ၣ်လီၤ. သုကကွၢ်ဘၣ်ဝဲဒၣ် documentary လၢ Netflix အိၣ်နီၤ, ဒ်န့ၣ်အသိးလၢ Doctor Phil Show စ့ၢ်ကီးန့ၣ် ပှၤကိးဒီး interview အီၤ သံကွၢ်သံဒိၣ်အဂ့ၢ်အကျိၤသ့ၣ်အိၣ်ဝဲဒၣ်, ဒီးဘၣ်တၢ်ကွဲးဝဲဒၣ်အဂ့ၢ်အကျိၤသ့ၣ်, ဘၣ်တၢ်တဲဝဲဒၣ်အဂ့ၢ်အကျိၤသ့ၣ်အိၣ်ဝဲဒၣ်အါမး. ဘၣ်မနုၤဃိလဲၣ်နီၤ, တၢ်လၢအကဲထီၣ်ဝဲဒၣ်ဒီးအီၤန့ၣ်နီၤ, မ့ၢ်ဝဲဒၣ်တၢ်တမံၤလၢပှၤစံးပှၤကတိၤဝဲဒၣ်အါဒိၣ်မးနီၤ. ဒီးဒီပုၢ်ဝဲၢ်ပှၤလၢအဒိကနၣ်ဝဲဒၣ်နီၤ Story လၢ channel တဂၤဃ့ထီၣ်ဝဲဒၣ်ဖးယံာ်လံနီၤ, ဘၣ်ဆၣ်ဒီးယန့ၢ်ဝဲဒၣ်တၢ်ခွဲးတၢ်ယာ်ခဲအံၤလီၤနီၤ. အဃိန့ၣ် ယကတဲပၠးဝဲဒၣ်သုဖိသၣ်မုၣ်ဖိဝဲအံၤအဂ့ၢ်အကျိၤဒီးတၢ်မၤသးလၢအကဲထီၣ်ဒီးအီၤသ့ၣ်တဖၣ်လၢအလီၤသးဘၣ်ဒိဝဲဒၣ်ဒိၣ်နီၢ်မး. ဒီးနမ့ၢ်ကွၢ်ဝဲဒၣ် Story လၢ channel အဆိကတၢၢ်တဘျီဒီး ဝံသးစူၤ support ယၤခီဖျိ subscribe လီၤဝဲဒၣ်လၢ The Karen Post YouTube Channel ဒီး follow ဝဲဒၣ် Facebook page န့ၣ်တက့ၢ်နီၤ. ကဲ Natalia Grace နီၤ, အဝဲအိၣ်ဖျဲၣ်ထီၣ်ဝဲဒၣ်လၢ Ukraine ဝ့ၢ်ဖိတဖျၢၣ်နီၤ, လၢလါ September 4 သီ 2003 ဖဲန့ၣ်ဒၣ်ဝဲနီၤ. ဒီးအဝဲအိၣ်ဖျဲၣ်ထီၣ်ဝံၤအီၤဒ်န့ၣ်နီၤ, အမိၢ်တဝဲန့ၣ်နီၤ လဲၤပာ်ကွံာ်ဝဲဒၣ်အီၤလၢဖိၣ်ဃဲဟံၣ်ဒွဲတဝဲနီၤ. ခီဖျိလၢအမိၢ်တဝဲန့ၣ်နီၤ ကဲဝဲဒၣ် single mother ဒီးအဖိအိၣ်ပာ်စၢၤဝဲဒၣ်တဂၤလၢအသးနံၣ်အိၣ်ဝဲဒၣ် 1 နံၣ်ဘျဲၣ်ဒ်လီၤ. အဃိသတးန့ၣ် အဝဲကွၢ်ထွဲဝဲဒၣ်အဖိမုၣ်ဂၤအံၤ တလၢတပှဲၤဘၣ်အဃိန့ၣ်နီၤ, လဲၤဟ့ၣ်လီၤကွံာ်ဝဲဒၣ်လၢပှၤပာ်ဝဲဒၣ်ဖိၣ်ဃဲဟံၣ်ဒွဲနီၤ, လၢဖိသၣ်သ့ၣ်တဖၣ်လၢပှၤကဟ့ၣ်လီၤကွံာ်လၢပှၤမ့ၢ်အဲၣ်ဒိးကွၢ်ဖိသ့ၣ် ဟဲဟံးကွၢ်ဖိဝဲဒၣ်ဖဲန့ၣ်အဂီၢ်နီၤ. ဒီး Natalia ဝဲအံၤန့ၣ်နီၤ အဝဲလဲၤအိၣ်ဝဲဒၣ်လၢ group house နီၤ, ဟံၣ်ဒွဲလၢပှၤပာ်ဝဲဒၣ်ဖိသၣ်အကလုာ်ကလုာ်လီၤ. ဖိသၣ်သ့ၣ်တဖၣ်န့ၣ်နီၤ ဘၣ်တၢ်စူးကွံာ်ညိကွံာ်ဝဲဒၣ်အီၤလၢကျဲတဘိဘိ, တနီၤန့ၣ်အမိၢ်ပၢ်တသးလီဘၣ်, တနီၤန့ၣ်အမိၢ်ပၢ်သံသဒၣ်နီၤ, လၢကျဲအါမံၤဒ်န့ၣ်လီၤနီၤ. ဒီးအဝဲလဲၤအိၣ်ဝဲဒၣ်လၢ group house ဝဲအံၤန့ၣ်နီၤ တၢ်အဲၣ်တၢ်ကွံတလၢတပှဲၤဘၣ်နီၤ, လီၤဂာ်ဝဲဒၣ်ဒ်သိးဟံၣ်ဒွဲလီၤနီၤ, ဒ်သိးမံလၢဆၢကတီၢ်အီၣ်လၢဆၢကတီၢ်ဒ်န့ၣ်လီၤနီၤ, တမ့ၢ်လၢပှၤကအဲၣ်နၤကွံနၤဖိၣ်ဃုနၤနီၤ, ဟ့ၣ်နၤတၢ်ကဟုကယာ်ဒ်သိးနအိၣ်ဒီးနဟံၣ်နဃီဘၣ်မၢ်နီၤ. အဃိသတးန့ၣ် ဖိသၣ်လၢအိၣ်ဖျဲၣ်သီတဂၤဒိၣ်ထီၣ်လၢတၢ်လီၢ်ကၢန့ၣ်န့ၣ်နီၤ, လၢအသူၣ်က့သးလဲပူၤန့ၣ်န့ၣ် တၢ်တူၢ်ဘၣ်န့ၣ် အိၣ်ဘၣ်စၢၤဝဲဒၣ်လံနီၤ. ဘၣ်ဆၣ်ဒီးနီၤ ဖဲလၢအဝဲကအိၣ်ဝဲဒၣ် 3 နံၣ်အဆၢကတီၢ်ဖဲန့ၣ်ဒၣ်ဝဲန့ၣ် ဟံၣ်ဖိဃီဖိတဒူၣ်လၢအမဲရကၤဒၣ်ဝဲန့ၣ်နီၤ, လၢအမံၤမ့ၢ်ဝဲဒၣ် Diane ဒီး Gray ဒၣ်ဝဲနီၤ, အဝဲသ့ၣ်အိၣ်ဝဲဒၣ်လၢ New Hampshire နီၤ, ဒီးအဝဲသ့ၣ်သးလီကွၢ်ဖိဝဲဒၣ်ဖိသၣ်မၢ်နီၤ, ဒီးမ့ၢ်ဝဲဒၣ်လၢ 2008 ဖဲန့ၣ် အဝဲသ့ၣ်လဲၤဝဲဒၣ်လၢ Ukraine ဒၣ်ဝဲ, လဲၤဒၣ်လၢဖိၣ်ဃဲဟံၣ်ဒွဲဝဲန့ၣ် ဒီးလဲၤကွၢ်ဝဲဒၣ်ဖိသၣ်လၢကကွၢ်ဖိဝဲဒၣ်, ဒီးဖဲန့ၣ်န့ၣ် အဝဲသ့ၣ်ထံၣ်ဝဲဒၣ် Natalia Grace ဒၣ်ဝဲနီၤ, ဒီးဟဲက့ၤကၠီၣ်ကွၢ်ဖိဝဲဒၣ်အီၤနီၤ. ဘျီဒ်န့ၣ်နီၤ Natalia ဒၣ်ဝဲန့ၣ်နီၤ ဖဲန့ၣ်ဆၢကတီၢ်န့ၣ် အဝဲအနီၢ်ဆံးဆံးဖိဒ်လီၤမၢ်နီၤ ဟဲက့ၤအိၣ်ဝဲဒၣ်ဒီးအမဲရကၤဟံၣ်ဖိဃီဖိဝဲအံၤနီၤ, အဝဲတူၢ်ဘၣ်ဝဲဒၣ်တၢ်အဲၣ်တၢ်ကွံတၢ်ကဟုကယာ်လီၤနီၤ, အဝဲအသူၣ်ဖှံသးညီဝဲဒၣ်လၢဟံၣ်ဖိဃီဖိတဒူၣ်အံၤန့ၣ် အဖိအိၣ်စ့ၢ်ကီးနီၤ, ဒီးအတၢ်သးအိၣ်ဝဲဒၣ်ဟံၣ်ဖိဃီဖိဝဲအံၤနီၤ, အတၢ်ဘၣ်ထွဲဒီးအတၢ်သးအိၣ်နီၤ အိၣ်ထီၣ်ဝဲဒၣ်လံနီၤ, တူၢ်ဘၣ်ဝဲဒၣ်လၢကဲထီၣ်အဟံၣ်ဃီလံ. ဘၣ်ဆၣ်ဒီးနီၤ လၢ 2010 ဖဲန့ၣ်ဒၣ်ဝဲန့ၣ် ဟံၣ်ဖိဃီဖိတဒူၣ်ဝဲအံၤန့ၣ် က့ၤဆှၢကဒါက့ၤဝဲဒၣ် Natalia လၢအဝဲန့ၣ် ဖိၣ်ဃဲဟံၣ်ဒွဲဒၣ်ဝဲနီၤ, ဒီးတဲဝဲဒၣ်ခီဖျိလၢအကျိၣ်စ့ဒၣ်ဝဲတလၢတပှဲၤဘၣ်နီၤ, တၢ်ဂ့ၢ်ကီအိၣ်ဝဲဒၣ်အဃိန့ၣ်နီၤ က့ၤဆှၢကဒါက့ၤဝဲဒၣ်အီၤနီၤ. ဒီး Natalia ဝဲအံၤန့ၣ် အသးဘၣ်ဒိဝဲဒၣ်ဒိၣ်နီၢ်မးနီၤ, ဘၣ်မနုၤဃိလဲၣ် လီၤဂာ်ဝဲဒၣ်ဒ်သိးလၢအဘၣ်ဟးဖးဝဲဒၣ်ဒီးဟံၣ်ဖိဃီဖိလီၤနီၤ. အိၣ်လၢဖိၣ်ဃဲဟံၣ်ဒွဲ န့ၢ်ဘၣ်ဟံၣ်ဖိဃီဖိဒီး ခဲအံၤန့ၣ် ဟံၣ်ဖိဃီဖိဝဲအံၤ စူးကွံာ်ညိကွံာ်ကဒီးနီၤ, ဒီးအဝဲအိၣ်ဒီးသးတၢ်တူၢ်ဘၣ်နီၤ. ဒီးအဝဲက့ၤအိၣ်ကဒါက့ၤလၢဖိၣ်ဃဲဟံၣ်ဒွဲနီၤ, ဟံၣ်ဖိဃီဖိတအိၣ်လၢၤကဒီးဘၣ်နီၤ. ဘၣ်ဆၣ်ဒီးနီၤ တယံာ်ဘၣ်န့ၣ်နီၤ မ့ၢ်ဝဲဒၣ်ဖဲလၢ အဝဲန့ၣ် 2011 ဖဲန့ၣ်နီၤ, ဒ်သိးအိၣ်ဝဲဒၣ်တနံၣ်ဘျဲၣ်ထဲန့ၣ်န့ၣ် ဟံၣ်ဖိဃီဖိအသီတဒူၣ်လၢအမံၤမ့ၢ်ဒၣ် Bernard ဟံၣ်ဖိဃီဖိဒၣ်ဝဲန့ၣ်နီၤ, အဝဲသ့ၣ်သးလီကွၢ်ဖိကဒီးအဖိသၣ်တဂၤနီၤ. ဒီး Bernard ဟံၣ်ဖိဃီဖိဒၣ်ဝဲန့ၣ်နီၤ, အဝဲသ့ၣ်အဖိအိၣ်ဝဲဒၣ် သၢဂၤနီၤ, အပိာ်ခွါသၢဂၤလၢာ်လီၤ. အဃိသတးန့ၣ် ဘၣ်သ့ၣ်ကသးလီဝဲဒၣ်အဖိပိာ်မုၣ်မ့ၢ်နီၤ. အဃိသတးန့ၣ် အဝဲသ့ၣ်အိၣ်ဝဲဒၣ်လၢ Westfield, Indiana ဖဲန့ၣ်နီၤ. ဘျီဒ်န့ၣ် လဲၤဝဲဒၣ်လၢအဝဲန့ၣ် ပှၤပာ်ဝဲဒၣ်ဖိသၣ်လၢ ဖိၣ်ဃဲဒ်န့ၣ်သ့ၣ်တဖၣ်အလီၢ်နီၤ. ဘျီန့ၣ်လဲၤထံၣ်လိာ်ဝဲဒၣ်ဒီး Natalia ဒၣ်ဝဲနီၤ, ဒီးပာ်လီၤဝဲဒၣ်သးလၢကကွၢ်ဖိဝဲဒၣ် ဒီးဟဲက့ၤကိးဝဲဒၣ်နီၤ, ဒီးကွၢ်ဖိဝဲဒၣ်. တဘျီညါအံၤန့ၣ် Natalia ထံၣ်န့ၢ်ကဒီးဟံၣ်ဖိဃီဖိအသီတဒူၣ်လၢအဂီၢ်နီၤ. ဒီးအဝဲဟဲအိၣ်ဝဲဒၣ်လၢ Bernard ဟံၣ်နီၤ, အတူၢ်ဘၣ်ဝဲဒၣ်တၢ်အဲၣ်တၢ်ကွံတၢ်ကဟုကယာ်လီၤနီၤ. ဒီးအဟံၣ်ဖိဃီဖိသ့ၣ်တဖၣ်န့ၣ် ကဲထီၣ်ဒ်သိးအဟံၣ်ဖိဃီဖိလီၤ. အဝဲဟဲအိၣ်ဝဲဒၣ်ဒီးဘနၢဟံၣ်ဖိဃီဖိန့ၣ် ဘူးထီၣ်ဝဲဒၣ်ဒီနံၣ်နီၤ. ဖဲန့ၣ်န့ၣ်နီၤ တၢ်ကဲထီၣ်ဝဲဒၣ်သတူၢ်ကလာ်နီၤ. ဘၣ်မနုၤဃိလဲၣ်နီၤ Natalia န့ၣ် အဝဲအိၣ်ဖျဲၣ်ထီၣ်ဝဲဒၣ်န့ၣ် အိၣ်ဝဲဒၣ်ဒီးဃံတၢ်ဆါနီၤ. တၢ်လၢအအိၣ်ဖျဲၣ်ထီၣ်န့ၢ်ဝဲဒၣ်နီၤ အဃံသ့ၣ်တဖၣ်န့ၣ် တဒိၣ်ထီၣ်ဝဲဒၣ်နီၢ်မၢၣ်ဘၣ်. ဒီးအဝဲကဲဝဲဒၣ် dwarfism နီၤ, ဒ်သိးပှၤယပူၣ်နီၤ အကဲထီၣ်ဒၣ်ဒ်သိးလူၢ်ပူၣ်လၢယါန့ၣ် အစုခီၣ်သ့ၣ်တဖၣ်န့ၣ်နီၤ အဃံသ့ၣ်တဖၣ်န့ၣ်နီၤ ဒိၣ်ထီၣ်ဝဲဒၣ်တန့ၢ်ဘၣ်နီၤ. အဃိသတးန့ၣ်နီၤ အဝဲကဘၣ်မၤဝဲဒၣ် surgery အဆိကတၢၢ်တဘျီတဝဲနီၤ. ဒီးဖဲလၢအလဲၤမၤဝဲဒၣ် surgery ဝံၤအလီၢ်ခံန့ၣ်နီၤ တၢ်ဆီတလဲသးလၢ အဝဲန့ၣ် ဟံၣ်ဖိဃီဖိတဒူၣ်အံၤ လီၤဆီဒၣ်တၢ်နီၤ ပှၤလၢအပာ်လၢအမိၢ်ပၢ်မ့ၢ်နီၤ လၢအကွၢ်ဖိအခံဂၤဝဲအံၤန့ၣ်နီၤ အတၢ်ဆီတလဲသး အိၣ်ဖျါထီၣ်ဝဲဒၣ်လၢအဖီခိၣ်ဒၣ်ဝဲနီၤ. ဒီးဖဲန့ၣ်ဒၣ်ဝဲန့ၣ်နီၤ ဟံၣ်ဖိဃီဖိတဒူၣ်အံၤန့ၣ်နီၤ စးထီၣ်ဒ်သိး ကလးအီၤမ့ၢ်ဂ့ၤနီၤ ဒူအီၤမ့ၢ်ဂ့ၤနီၤ ဒီးတပာ်ဖျါထီၣ်လၢတၢ်အဲၣ်တၢ်ကွံလၢအဖီခိၣ်ဘၣ်အမဲာ်ညါနီၤ. တဲကွၢ်ဝဲဒၣ် Natalia ဒီး တဲဝဲဒၣ်နီၤ လီၤဂာ်လၢနီၤ နတမ့ၢ်ဝဲဒၣ်ဖိသၣ်ဘၣ်နီၤ ဘၣ်သ့ၣ်သ့ၣ်နမ့ၢ်ဝဲဒၣ်ပှၤသးပှၢ်နီၤ. ဒီးအဝဲသ့ၣ်လဲၤဝဲဒၣ်လၢကသံၣ်သရၣ်အိၣ်ဒီး မၢဝဲဒၣ်ကသံၣ်သရၣ်စံးကွၢ်ဝဲဒၣ်နီၤ မ့ၢ်ပှၤတဂၤအံၤအကဲပှၤဖိသၣ်မ့ၢ်ပှၤသးပှၢ်လဲၣ်နီၤ. ဘၣ်မနုၤဃိလဲၣ် အဝဲတဲဒၣ်လၢ Natalia တမ့ၢ်ဝဲဒၣ်ဖိသၣ် 6 နံၣ် 7 နံၣ်ဖိဘၣ်နီၤ မ့မ့ၢ်တခီအမ့ၢ်ဝဲဒၣ်ပှၤလၢအသးနံၣ် 20 လံနီၤ တဲဒၣ်ဒ်န့ၣ်နီၤ. ဒီးကသံၣ်သရၣ်စံးကွၢ်ဝဲဒၣ်နီၤ ဒီးကသံၣ်သရၣ်တဲဝဲဒၣ်မ့ၢ်နီၤ Natalia ဝဲအံၤန့ၣ် အတကဲဖိသၣ်ဘၣ်နီၤ အကဲလၢပှၤသးပှၢ်ဒိၣ်တုာ်ခိၣ်ပှဲၤလံနီၤ. ဒီးဖဲန့ၣ်ဒၣ်ဝဲန့ၣ်နီၤ ဘနၢဟံၣ်ဖိဃီဖိသ့ၣ်တဖၣ်န့ၣ်နီၤ တဲဝဲဒၣ် Natalia မ့ၢ်နီၤ ခီဖျိလၢနကဲဝဲဒၣ်ပှၤဒိၣ်တုာ်ခိၣ်ပှဲၤလံအဃိန့ၣ်နီၤ ပကွၢ်ထွဲနၤတသ့လၢၤဘၣ်နီၤ ဒီးပကလဲၤဝဲဒၣ်လၢ Canada လီၤနီၤ. ဒီးအခီၣ်ထံးတဝဲန့ၣ်နီၤ တချုးဒံးအဝဲသ့ၣ်လဲၤလၢ Canada ဘၣ်န့ၣ်နီၤ အဝဲသ့ၣ်တဖၣ်န့ၣ်နီၤ လဲၤငါဝဲဒၣ် apartment တဖျၢၣ်တဝဲ ဒီးမၢဝဲဒၣ် Natalia လဲၤအိၣ်ဖဲန့ၣ်နီၤ. ဒီး Natalia တဝဲန့ၣ်နီၤ ပှၤလၢအကွၢ်ထွဲဝဲဒၣ်အီၤတဒူၣ်အံၤနီၤ လၢအကွၢ်ဖိအဒူၣ်အံၤ မၢဝဲဒၣ်တၢ်တဲလၢအသးနံၣ်အိၣ်ဝဲဒၣ် 22 နံၣ်နီၤ. ဒီးအဝဲတဲဝဲဒ်န့ၣ်နီၤ ပှၤမ့ၢ်သံကွၢ်နအိၣ်ပှဲၤနံၣ် အဝဲတဲအအိၣ် 22 နံၣ် အနီၢ်ကီၢ်ဒ်န့ၣ် အဝဲအသးနံၣ်တအိၣ် 22 နံၣ်ဘၣ်နီၤ. ဒီးဘၣ်မနုၤဃိလၢကသံၣ်သရၣ်မၤကွၢ်တၢ်တဂၤတဲလၢအဝဲအသးနံၣ်ပှၢ်လဲၣ်နီၤ ခီဖျိလၢအဝဲအိၣ်ဝဲဒၣ်ဒီးဃံတၢ်ဆါမ့ၢ်ဧါနီၤ အဃံန့ၣ်ဒိၣ်ထီၣ်တဘၣ်လီၢ်ဘၣ်စးဘၣ် အဃိသတးန့ၣ်နီၤ နကွၢ်ဝဲဒၣ်လၢအ bone density မ့ၢ်နီၤ စံးတၢ်န့ၣ်နီၤ နကဲပှၤကညီတဂၤန့ၣ်နီၤ နသးပှၢ်ဆံးအါဆံးအါလဲၣ်န့ၣ်နီၤ ပှၤမၤကွၢ်ဝဲဒၣ်လၢနဃံတဝဲအတီဆံးအါလဲၣ် ဒ်သိးနဃံတဝဲအ tissue ပှၤမၤကွၢ်န့ၣ်သ့လီၤမ့ၢ်နီၤ ပှၤတဲနသးနံၣ်အဘူးကတၢၢ်ဘၣ်လီၤမ့ၢ် အဒိဒ်သိးယၤပှၤမ့ၢ်ကွၢ်ဒ်ဝဲတဲ ယသးနံၣ်န့ၣ် ကအိၣ်ဝဲဒၣ်လၢ 30 ဘျဲၣ်လၢဘူးထီၣ်လၢ 40 တပၤ ပှၤကတဲကၢ်န့ၣ်မ့ၢ်နီၤ လီၤတံၢ်လီၤဆဲးတဘၣ်ဒၣ်လဲာ်န့ၣ် လၢအဘူးကတၢၢ်ဒ်န့ၣ်ဒၣ်ဝဲနီၤ. ဘၣ်ဆၣ်ဒီး Natalia န့ၣ် အဝဲအိၣ်ဒီးဃံတၢ်ဆါကၢ်န့ၣ်န့ၣ်နီၤ မတၤမးတဲအသးနံၣ် အလီၤတံၢ်လီၤဆဲး ခီဖျိမၤကွၢ်လၢအဃံန့ၣ်နီၤ တဘၣ်ဘၣ် အဃိန့ၣ် ကသံၣ်သရၣ်တဲတၢ်န့ၣ်ကမၣ်လီၤနီၤ. ဒီးတချုးဒံးတၢ်လဲၤလၢ ဘၢၣ်နဲဟံၣ်ဖိဃီဖိမၢအစံၣ်လီၤဒီးလဲၤအိၣ်လၢ apartment ဒံးဘၣ်န့ၣ်နီၤ ဘၢၣ်နဲဟံၣ်ဖိဃီဖိန့ၣ်နီၤ ဟးတဲဝဲဒၣ်ပှၤဂၤလၢ Natalia ဝဲန့ၣ်အပျုၢ်နီၤ အ crazy အခိၣ်နူာ်တဘၣ်လီၢ်ဘၣ်စးဘၣ်နီၤ တၢ်ခံန့ၣ်နီၤ အဟဲဆၢထၢၣ်လၢလီၢ်မံဖီလာ်ကၠီၣ်ဒီး ဒီတဘ့ၣ်လၢကဆဲးသံပှၤ အတဲလၢအကဆဲးသံဝဲဒၣ်အဖိခွါသ့ၣ်နီၤ ဘျီတဲဒၣ် Natalia န့ၣ်နီၤ အထၢနုာ်ဝဲဒၣ်တၢ်စုၣ်လၢအ coffee ပူၤနီၤ အမါတဂၤန့ၣ်တဲဒၣ်ကၢ်န့ၣ်နီၤ ဒီးတဲဝဲဒၣ်လၢ Natalia တဝဲန့ၣ်နီၤ ဆီၣ်လီၤဃံၣ်ဝဲဒၣ်အီၤလၢ electric fan နီၤ လၢဒ်သိးတၢ်ကလဲသံအဂီၢ်နီၤ တဲဝဲဒၣ်တၢ်ကတိၤဒ်န့ၣ်သ့ၣ်တဖၣ်မ့ၢ်နီၤ. ဝံၤအီၤဒ်န့ၣ်နီၤ လဲၤပာ်ဝဲ Natalia လၢ apartment တဂၤလီၤ. ဒီးအခီၣ်ထံးန့ၣ်နီၤ လဲၤကၠီၣ်န့ၢ်ဝဲဒၣ်တၢ်အီၣ်တၢ်အီကၢ်န့ၣ်နီၤ လဲၤကွၢ်စူၣ်ဝဲဒၣ်တဘျါတဘျါနီၤ. နာ်က့ Natalia န့ၣ် အိၣ်လၢ apartment ဖျၢၣ်တဂၤဘျီန့ၣ် လဲၤထီၣ်ကၠိတဂၤနီၤ. ဒီးမ့ၢ်ဘၣ်တဲန့ၣ်နီၤ အဝဲန့ၣ် အဃံအနၢၤတမါဘၣ်ဒီး အဖုၣ်ပၠးကၢ်န့ၣ်နီၤ. နကွၢ်စးနီၤ ဒ်သိးပဝဲသ့ၣ်မးန့ၣ် ပတကဲလပူၤလၢၤဘၣ် ပနီၢ်ဖုၣ်ကၢ်န့ၣ်နီၤ ပမ့ၢ်လိၣ်တၢ်န့ၣ် ပကဘၣ်ဆီၣ်ဒီးခါဆ့နီၤ ဘၣ်ထီၣ်ကၢ်န့ၣ်သ့ၣ်နီၤ. Natalia န့ၣ် အိၣ်လၢ apartment တဂၤန့ၣ်နီၤ အီၣ်ဘၣ်ဝဲဒၣ်တၢ်အီၣ်တၢ်အီဒ်လဲၣ်နီၤ. ဘၢၣ်နဲဟဲကၠီၣ်န့ၢ်ဝဲဒၣ်တၢ်အီၣ်တၢ်အီလၢအအီၣ်တဘဲသ့ၣ်တဖၣ် ဒိတၢ်အီၣ်လၢအဝဲန့ၣ် အိၣ်လၢဘူသ့ၣ်တဖၣ်မ့ၢ်ဂ့ၤနီၤ can လၢ ပဲလၢအပှ့ၤဘၣ်ကၢ်န့ၣ်သ့ၣ်နီၤ လဲၤကၠီၣ်န့ၢ်ဝဲဒၣ် အဝဲအီၣ်ဝဲဒၣ်တၢ်အီၣ်ကၢ်န့ၣ် ဒီးတၢ် ဖဲန့ၣ်အခါန့ၣ် အဝဲအသးနံၣ်ကအိၣ်လၢအဝဲဒၣ်န့ၣ် 8 နံၣ် 9 နံၣ်ကၢ်န့ၣ်နီၤ. ဘျီန့ၣ် အကစၢ်ကွၢ်ထွဲလိာ်သးတသ့ဘၣ်န့ၣ်ဧါ. ဘျီန့ၣ် တလုၢ်ထံလုၢ်နိဘၣ်နီၤ. ဘျီအဝဲနၢအုၣ်သ့ၣ်ကၢ်န့ၣ်မ့ၢ်နီၤ. ဘျီတကးဒံးဘၣ်န့ၣ်နီၤ အဝဲအိၣ်တဂၤန့ၣ်နီၤ ဒ်သိး တၢ်နက့ပှၤကညီနအိၣ်တဂၤ တၢ်ကၢနသးသ့ဘၣ် အပျံၤတၢ်စ့ၢ်မ့ၢ်နထံၣ်ဧါ. ဘျီန့ၣ် အဝဲလဲၤလၢပှၤဟံၣ်ကၢ်န့ၣ်မ့ၢ်နီၤ ဆိကမိၣ်ဝဲဒၣ်လၢကလဲၤတဲသကိးတၢ်ဒီးပှၤညီအယၢနီၤ ကမၤမူမၤသကိးအဂီၢ်စ့ၢ်ဒီး တၢ်အိၣ် apartment ဖျၢၣ်တဂၤန့ၣ်. ဘျီဒ်န့ၣ် အဝဲလဲၤထီၣ်ဝဲဒၣ်လၢပှၤဟံၣ် တၢ်အဖိသၣ်လီၤန့ၣ် တသ့ၣ်ညါနၢ်ပၢၢ်ဒၣ်ကဲ အလဲၤနုာ်လၢပှၤဒၢးကၢ်န့ၣ်နီၤ. ဒီးပှၤလၢတၢ်ခိတၢ်ဃၢၤသ့ၣ်တဖၣ်အီၤဒ်န့ၣ်နီၤ ဘျၣ်နဲၣ်ဟံၣ်ဖိဃီဖိနီၤ ကလၤဝါဒီမါဝၤခံဂၤတဲပာ်ဝဲဒၣ်အီၤလၢ ဖိသၣ်ဝဲအံၤန့ၣ် အပျုၢ်နီၤ ကမၤသံဒၣ်ကဲကၢ်ဘၣ်နီၤ. ပှၤပျံၤဝဲန့ၣ် ဘျီန့ၣ် ပှၤတၢးဝဲဒၣ်လၢအဝဲန့ၣ် ဖးမဲာ်ကစၢ်နီၤ. ဘျီဖးမဲာ်ကစၢ်တဝဲန့ၣ် နီၢ်စံၣ်လီၤဝဲဒၣ် Natalia နီၤ. ဘျီဖဲန့ၣ်ဒီးဝဲန့ၣ် ဘျၣ်နဲၣ်ဟံၣ်ဖိဃီဖိနီၤ ကလၤဝါဒီမါဝၤခံဂၤန့ၣ် လဲၤငါကဒီးဝဲဒၣ်ဖးမဲာ်အသီတဖျၢၣ်လၢ Lafayette နီၤ လၢ Indiana ဖဲန့ၣ်လီၤနီၤ. ဘျီန့ၣ် ဖဲန့ၣ်န့ၣ်နီၤ လဲၤပာ်ဝဲဒၣ် Natalia တဂၤလီၤ. တဲဝဲဒၣ်နအိၣ်ဖဲအံၤနီၤ ပကလဲၤလၢ Canada လီၤနီၤ. ဘျီအဝဲသ့ၣ်လဲၤလၢ Canada နီၤ ပာ်တ့ၢ်ဝဲဒၣ်ဖိသၣ်ဝဲန့ၣ်တဂၤနီၤ. ဘျီ Natalia န့ၣ် အဝဲအိၣ်ဝဲဒၣ်နီၤ ဘျီန့ၣ် အပှ့ၤအီပှ့ၤအီတၢ်သ့ၣ်တဘၣ်နီၤ မ့ၢ်အတၢ်ဟ့ၣ်ပာ်အီၤစ့ဧါဒ်လဲၣ်တဲတဘၣ်ဘၣ်နီၤ. နာ်က့အတၢ်တဲပျးလၢနမ့ၢ်အဲၣ်ဒိးပှ့ၤအီၤန့ၣ် လဲၤလၢ gas station နီၤ. အဃိသတးန့ၣ် အဝဲလဲၤလၢ gas station နီၤ ဘျီလဲၤဆဲးလီၤန့ၢ်ဝဲအမံၤလၢကၠိအသီတဖျၢၣ်ကဒီးနီၤ. နဆိကမိၣ်စၢ်ဝဲနီၤ ဖိသၣ်တဂၤန့ၣ် ပှၤတၢအီၤလၢန့ၣ်တပူၤလၢအံၤတပူၤနီၤ ပဝဲသ့ၣ်မးပသးပှၢ်မးန့ၣ် ပပျံၤတၢ်ဆံးအါလဲၣ်နီၤ. အတၢ်ပျံၤကတၢ်ဖုကအိၣ်နီၤ. နာ်က့အတနၢ်ပၢၢ်ဒၣ်ပှၤမၢအတဲလၢအသးနံၣ်အိၣ် 22 နံၣ်ဒီး အတဲကၢ်န့ၣ်လီၤနီၤ. ဘျီဝဲအိၣ်တဂၤဝဲန့ၣ် ဆ့ၣ်နီၤလၢကျဲမဲာ်ညါကၢ်န့ၣ်မ့ၢ်နီၤ. ဘျီပှၤလၢအအိၣ်လၢကျဲပူၤဖဲန့ၣ်သ့ၣ်တဖၣ်နီၤ ထံၣ်ဝဲဒၣ်အ့ၣ်န့ၣ် တလီၤဂာ်လၢ ဖးမဲာ်ဖျၢၣ်အံၤပှၤသးပှၢ်အိၣ်ဘၣ်နီၤ. ဖိသၣ်တဂၤအံၤလီၤနီၤ လဲၤထီၣ်က့ၤလီၤတဂၤလီၤနီၤ. ဘျီဆ့ၣ်နီၤတဂၤလီၤနီၤ. ဘျီန့ၣ်ပှၤကွၢ်အီၤမ့ၢ်နီၤ ဘျီပှၤလၢတၢ်လီၢ်အသီဒူၣ်အီၤဒ်န့ၣ်နီၤ တသ့ၣ်ညါ Natalia အဂ့ၢ်အကျိၤဘၣ်ဒီး ကလၤဝါဒီမါဝၤခံဂၤဘၣ်သ့ၣ်သ့ၣ်တတဲအဝဲသ့ၣ်နီတမံၤဘၣ်မ့ၢ်နီၤ. အဃိသတးန့ၣ် အဝဲသ့ၣ်ကွၢ်ဝဲဒၣ် Natalia နီၤ သံကွၢ်ဝဲဒၣ်နသးနံၣ်အိၣ်ဆံးအါလဲၣ် နအိၣ်တဂၤလီၤ. ဘျီ Natalia တဲအံၤအိၣ် 22 နံၣ်လံ. ဘျီဒ်န့ၣ် ပှၤဒုးတဲ တမ့ၢ်ဘၣ်နီၤ ပှၤတဂၤဝဲအံၤန့ၣ် တလီၤဂာ်လၢပှၤသးနံၣ် 22 နံၣ်ဘၣ်နီၤ လီၤဂာ်လၢပှၤဖိသၣ်လီၤ. ဘၣ်မနုၤဃိလဲၣ် အမ့ၢ်ကဲလူၤပူၤကလဲၤနာ်က့သ့ၣ် တၢ်နကွၢ်မဲာ်သးနါသးနတယာ်ဘၣ်လီၤနီၤ. ယကွၢ်မးန့ၣ်နီၤ လၢအဟဲလၢ Doctor Phil Show န့ၣ်နီၤ အကဲပှၤဖိသၣ်န့ၣ် နကွၢ်ဘၣ်လီၤနီၤ. ဘျီဒ်န့ၣ်နီၤ ဖဲန့ၣ်န့ၣ် ပှၤကိးဝဲဒၣ်ပလဲၣ်နီၤ ဘျီန့ၣ် ပှၤကိးစ့ၢ်ကီးဝဲဒၣ် အဝဲန့ၣ် ဟံၣ်ဖိဃီဖိတဒူၣ်လၢအကဲဝဲဒၣ်ဒ်သိး တၢ်ဖိသရၣ်ကန့ၣ် ဘ့ၣ်ၡီၣ်ကန့ၣ်မ့ၢ်နီၤ ပှၤဒီမါဝၤခံဂၤန့ၣ်နီၤ အဝဲ ဒီးအဝဲသ့ၣ်ခံဂၤဟဲဘၣ်န့ၣ် ကွၢ်ဝဲဒၣ် Natalia ဒီးသံကွၢ်ဝဲဒၣ်မ့ၢ်နီၤ. တဲဒၣ်နအိၣ်တဂၤလီၤဧါနီၤ တဲအသးအိၣ်တဂၤလီၤ. ဘျီတဲဒၣ် နမၤနအိၣ်တဂၤနအိၣ်ဒ်လဲၣ် တဲသးဖးမဲာ်အိၣ်ဝဲ. ဘျီန့ၣ် လဲၤပျးန့ၢ်ဝဲ တၢ်သံကွၢ်အီၤမ့ၢ်အီၤ လဲၤပျးန့ၢ်ဝဲ လဲၤပျးန့ၢ်ဝဲဒၣ်ဖးမဲာ်န့ၣ် လီၤမံအိၣ်တၢ်အီၣ်သ့ၣ်အိၣ်ဝဲဒၣ်ထဲလီၤလၢ တၢ်အီၣ်ခဲနီၤ ဘူးသ့ၣ်ကန့ၣ်လီၤမ့ၢ်နီၤ. ဒီးဟံၣ်ဃီန့ၣ်နီၤ အိၣ်ဝဲဒၣ်လီၤတခိၣ်တဃၣ်ကန့ၣ်နီၤ ဘျီဆ့ကူဆ့ကၤသ့ၣ်နၢအုၣ်နီၤ တၢ်ဘၣ်မနုၤဃိ အကဲဖိသၣ်လီၤအကတီၢ်လိာ်သးတသ့ဒီးနီၤ. ဘျီဒ်န့ၣ်နီၤ ပှၤဒီမါဝၤခံဂၤအံၤဟီန့ၣ်န့ၣ်နီၤ အဝဲသ့ၣ်သးကညီၤတၢ်သ့မ့ၢ်နီၤ ဘၣ်မနုၤဃိလဲၣ် အဝဲသ့ၣ်ကွၢ်ဖိဝဲဒၣ်ဖိသၣ်အဂၤသ့ၣ်အိၣ်နီၤ. ဖဲန့ၣ်န့ၣ် အဝဲသ့ၣ်တဲဒၣ် Natalia နကလဲၤဟးလၢပဟံၣ်ဧါနီၤ. ဘျီ Natalia တဲအၢနီၤ ဘျီလဲၤကိးလဲၤဟးဝဲဒၣ်အန့ၣ် Natalia လဲၤတဲဝဲဒၣ်အီၤမ့ၢ်နီၤ ပဟံၣ်န့ၣ် ဖိသံဖိသၣ်သ့ၣ်အိၣ်မး နဟဲတဲသကိးတၢ်ဒီးအီၤနီၤ. ဖဲန့ၣ်ဆၢကတီၢ်န့ၣ် Natalia အိၣ်လၢအဖးမဲာ်ဖျၢၣ်တဂၤန့ၣ် တလါဘျဲၣ်ညါနီၤ ကလၤဝါဒီမါဝၤခံဂၤန့ၣ် ကိးထီၣ်အဖိပိာ်ခွါသၢဂၤလဲၤလၢ Canada နီၤ ပာ်တ့ၢ်အီၤနီၤ ဒီးလါဘျဲၣ်ညါ ဆိပှၤမ့ၢ်တဟဲထံၣ်အီၤဘၣ်ဒီးအိၣ်ယံာ်ယံာ်ဒီး ဒ်သိး ယဆိကမိၣ်တၢ်ကီတၢ်ခဲကဘၣ် တမံၤမံၤမ့ၢ်နီၤ. ဘျီဒ်န့ၣ် အဝဲလဲၤပိာ်ဝဲဒၣ်ပှၤဒီမါဝၤခံနီၤ. ဘျီလဲၤပိာ်ဝဲဒၣ်ခံဂၤတုၤလၢအဟံၣ်န့ၣ် အတၢ်အိၣ်ဒီးဖိအဖိသ့ၣ်တဖၣ်နီၤ ဒီးအဝဲဂဲၤလိာ်ကွဲနီၤ အဝဲအဲၣ်ပှၤဖိသၣ်လီၤနီၤ ဂဲၤလိာ်ကွဲဒီးဖိသၣ်သ့ၣ်တဖၣ်န့ၣ် တၢ်ဘၣ်မုာ်နီၤ. ဘျီန့ၣ် အဝဲတဟဲက့ၤလၢၤဘၣ် အဝဲအိၣ်တဲဒၣ်သးကအိၣ်ဒီးပှၤဟံၣ်ဖျဲၣ်န့ၣ်နီၤ. ဘျီန့ၣ် ပှၤဒီမါဝၤခံဂၤနာ်က့သးကညီၤမ့ၢ်နီၤ သးကညီၤဘျီန့ၣ် ကိးတ့ၢ်ဝဲဒၣ်အီၤဖဲန့ၣ်နီၤ. ဘျီအဝဲအိၣ်ဝဲဒၣ်ဒီးပှၤဒီမါဝၤခံဂၤနီၤ တုၤလၢခဲခဲအံၤန့ၣ်နီၤ. ဒီးဖဲလၢအဝဲန့ၣ် တၢ်ဂ့ၢ်ဝဲအံၤန့ၣ် ဟူထီၣ်သးလီၤမ့ၢ်နီၤ ဘၣ်မနုၤဃိလဲၣ် ဖဲလၢအဝဲ ပှၤသ့ၣ်ညါလၢပှၤဒီမါဝၤခံဂၤပာ်တ့ၢ်ဝဲဒၣ်အီၤထဲတဂၤလီၤကန့ၣ်န့ၣ်နီၤ ပလဲၤတဝဲန့ၣ်နီၤ အဝဲန့ၣ်လဲၤဖီၣ်ဝဲဒၣ်ပှၤဒီမါဝၤခံဂၤန့ၣ်နီၤ. ဒီးပှၤဒီမါဝၤခံဂၤန့ၣ် တၢ်လိာ်ကွီၢ်ဝဲဒၣ်လၢအပာ်တ့ၢ်ဝဲဒၣ်ဖိသၣ်သးနံၣ်တပှဲၤဘၣ်. နာ်က့သ့ၣ်န့ၣ်နီၤ ကလၤဝါဒီမါဝၤခံဂၤဝဲအံၤန့ၣ်နီၤ အလဲၤဆီတလဲဝဲဒၣ် Natalia အသးနံၣ်လၢ 22 နံၣ်ဝံၤလံနီၤ လဲၤမၤန့ၢ်ဝဲဒၣ်ကသံၣ်သရၣ်လံအကီၢ်ဒီးလဲၤဝဲဒၣ်လၢကွီၢ်ဘျီၣ်နီၤ ဆီတလဲန့ၢ်ဝဲဒၣ်ဝံၤလံတချုးလၢအလဲၤလၢ Canada ဒံးဘၣ်န့ၣ်မ့ၢ်ဧါနီၤ. အဃိသတးန့ၣ်နီၤ ဖျါဝဲဒၣ်လၢ Natalia အသးနံၣ်အိၣ် 22 နံၣ်န့ၣ်နီၤ လၢတၢ်န့ၣ်အဃိန့ၣ်နီၤ တၢ်လိာ်ကွီၢ်အီၤလၢဒ်သိးအပာ်တ့ၢ်ဖိသၣ်ကန့ၣ်တသ့ဘၣ်နီၤ. နာ်က့သ့ၣ်န့ၣ် တၢ်လိာ်ကွီၢ်ဝဲဒၣ်လၢ အတကွၢ်ထွဲဒၣ်ပှၤလၢအဒိးသန့ၤသးဒီးအီၤဘၣ်နီၤ တၢ်လိာ်ကွီၢ်ဝဲဒၣ်အီၤဒ်န့ၣ်နီၤ. ဒ်လဲၣ်အံၤသ့ၣ်န့ၣ်နီၤ တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်န့ၣ်နီၤ မ့ၢ်အရှဲလံဧါဒီးပတဲတဘၣ်ဘၣ်. ဒ်လဲၣ်ဂ့ၤသ့ၣ် Natalia အီၤဒ်န့ၣ် အဝဲအိၣ်ဝဲဒၣ်ဒီးဟံၣ်ဖိဃီဖိအသီဝဲအံၤနီၤ ဒီးလီၤဂာ်လၢ အဝဲန့ၢ်ဘၣ်တၢ်အဲၣ်တၢ်ကွံတၢ်ကဟုကယာ်ဒၣ်ဝဲနီၤ. ဘၣ်မနုၤအဃိ ကလၤဝါဒီမါဝၤခံဂၤအံၤန့ၣ် တဲဒၣ်လၢ Natalia ထၢနုာ်တၢ်စုၣ်လၢ coffin ပူၤလဲၣ်နီၤ, ဘၣ်မနုၤဃိတဲဒၣ်လၢအတၢ်ကဆဲးသံအီၤလၢဒီလဲၣ်နီၤ, ဘၣ်မနုၤဃိတဲဒၣ်လၢအတၢ်ဆီၣ်လီၤဃံၤအီၤလၢဒ်သိးဒါကလဲအီၤလဲၣ်နီၤ. Natalia တဲဝဲဒၣ်နီၤ, တၢ်အဝဲအိၣ်လၢဟံၣ်န့ၣ် အဝဲမၤစၢၤဝဲဒၣ်တၢ်မ့ၢ်နီၤ, ဒ်သိးမၤပျီစၢၤဝဲဒၣ်တၢ်, ဖဲန့ၣ်န့ၣ်နီၤ အဝဲကဟ့ၣ်ထီၣ်ဝဲဒၣ်ပှၤခးကသံၣ်တခါန့ၣ်မ့ၢ်ဧါနီၤ, ဒီးအိၣ်ပာ်ထီၣ်ဝဲဒၣ်လၢစပွဲခိၣ်ကန့ၣ်, ဒီးအဝဲစုဖုခီၣ်ဖုၣ်မ့ၢ်ဧါနီၤ, ဒီးအဝဲသူဃီၤဝဲဒၣ်ခါဆ့နီၤဒီးအထီၣ်ဟံးဝဲဒၣ်ဖဲန့ၣ်န့ၣ်နီၤ, အဘူးဝဲဒၣ် ပှၤခးတၢ်ထံတခါန့ၣ် အိၣ်ဝဲဒၣ်ပာ်လီၤသးဘူးဝဲဒၣ်ဒီး coffin ခွါန့ၣ်နီၤ, ဘျီဖဲန့ၣ် ဖဲလၢအဝဲလဲၤဟံးလီၤဝဲဒၣ်အခါန့ၣ်နီၤ, ကလၤဝါမုၣ်တဂၤန့ၣ်နီၤ, ပှၤလၢအကွၢ်ထွဲဝဲဒၣ်အီၤန့ၣ် ဟဲထီၣ်ဒီးတဲဒၣ်လၢ နခးနုာ်ဝဲဒၣ်တၢ်စုတၢ်ပျၢ်လၢယ coffin ပူၤဧါနီၤ. Natalia တဲ သးတခးနုာ်ဘၣ်နီၤ, လၢ coffin ပူၤန့ၣ်နီၤ, တၢ်မနုၤမး ပတဲတၢ်လဲၣ် အတခးနုာ်တၢ်မနုၤမးဘၣ်နီၤ, နာ်က့သ့ၣ်န့ၣ်နီၤ အမါတဂၤန့ၣ်နီၤ ဟးတဲဝဲဒၣ်ပှၤဂၤလၢ Natalia ဒီးကဘုၣ်သ့ၣ်အီၤ, ဘျီတဲဝဲဒၣ်လၢအတၢ်ကမၤသံအဖိသ့ၣ်နီၤ, ကဆဲးသံလၢဒီသ့ၣ်ကန့ၣ်သ့ၣ်နီၤ. ဘျီန့ၣ်တဲဒၣ်လၢ Natalia န့ၣ် အပျုၢ်နီၤ, ကန့ၣ်သ့ၣ်တဖၣ်န့ၣ်နီၤ Natalia တဲအတမ့ၢ်နီတခါဘၣ်မ့ၢ်နီၤ, ဒ်သိးအတဲဒၣ်လၢတၢ်ခံန့ၣ်နီၤ ဖဲလၢအဝဲသ့ၣ်မံန့ၣ်နီၤ အဖုးပၢၢ်ထီၣ်ဒီးအထံၣ်လၢ Natalia ကၠီၣ်ဝဲဒၣ်ဒီနီၤ, အဝဲန့ၣ်ဆၢထၢၣ်ဝဲဒၣ်လၢအလီၢ်မံခီၣ်ထံးနီၤ. Natalia တဲတမ့ၢ်ဘၣ်မ့ၢ်နီၤ, နာ်က့တဘျီတခီၣ်ဒီး သးလဲၤနုာ်ဘၣ်လၢအဒၢးခါပူၤအိၣ် ဘၣ်မနုၤဃိ သးမံမီၢ်ပျီသီတၢ် သးမံမီၢ်တၢ်တမုာ်ဘၣ်ဒီး သးလဲၤနုာ်ဒ်သိးသးပျံၤတၢ်ကန့ၣ်မ့ၢ်နီၤ. ဒီးနဆိကမိၣ်စၢ်ဝဲဖဲန့ၣ်အကအိၣ်လီၤ အဝဲန့ၣ် 7 နံၣ် 8 နံၣ်လီၤဒီးနီၤ, ပဖိမးဒံးဒီး အဝဲန့ၣ်ဒီဆံမးဒီး အသးလီၤလၢပမံအခီၣ်ထံးန့ၣ် အဃိသတးန့ၣ် အကပျံၤတၢ်လီၤမ့ၢ်နီၤ, အပာ်လၢအမိၢ်ပၢ်ဒီး ဒ်သိးဖိသၣ်လဲၤလၢအမိၢ်ပၢ်အိၣ်ကန့ၣ်လီၤ. နာ်က့ကလၤဝါဒီမါဝၤခံဂၤန့ၣ်နီၤ ဟးတဲဒၣ်ပှၤလၢ Natalia န့ၣ် ကဆဲးသံအီၤလၢဒီ တဲဒၣ်တၢ်ဟးပာ်ခူသူၣ်ဒီလၢ သူယ့ဖီခိၣ်အလၢ couch ဖီလာ်နီၤ. Natalia တဲသးတမၤနီတဘျီဘၣ်နီၤ, တဘၣ်တဲလၢသူယ့ဖီခိၣ်တဂ့ၤနီၤ, သးမ့ၢ်ထီၣ်လၢခါဆ့ၣ်နီၤဒၣ်လဲာ်န့ၣ်နီၤ သးဖီၣ်ထီၣ်သးစုမးတတုာ်ဘၣ်နီၤ, တၢ်အဝဲန့ၣ်နီၤ ခီဖျိလၢတၢ်ဆါတခါအံၤလၢအအိၣ်ဖျဲၣ်န့ၢ်ဝဲန့ၣ်နီၤ, အဝဲအနီၣ်ထီဒၣ်လီၤလၢ 3 ပေၣ်လီၤနီၤ, အဝဲအနီၣ်ထီဒၣ် 3 ပေၣ်လီၤမ့ၢ်နီၤ, အဃိသတးန့ၣ် ဖုၣ်ဖုၣ်ဖိလီၤ. ဖဲန့ၣ်ဆၢကတီၢ်န့ၣ် နီၢ်ကဖုၣ်ဒံးစဲးဒီး ကအိၣ်ဝဲဒၣ် 37 ဖးအီၤ ထဲန့ၣ်လီၤ အဆံးဆံးဖိလီၤမ့ၢ်နီၤ ဖဲန့ၣ်အခါန့ၣ်နီၤ. ဘျီဒ်န့ၣ်နီၤ ကလၤဝါဒီမါဝၤခံဂၤအံၤန့ၣ်နီၤ တဲဒၣ်လၢ ဟးတဲဒၣ်ပှၤလၢ Natalia န့ၣ် အတၢ်လိၤဟဲမ့ၢ်နီၤ, ကန့ၣ်သ့ၣ်မ့ၢ်နီၤ, အထံၣ်ဒၣ်တၢ်သွံၣ်လၢအဖျီၣ်ခံလိၤဧါနီၤ. ဒီး Natalia တဲဝဲဒၣ်မ့ၢ်နီၤ, သးလိၤတဟဲနီတဘျီဘၣ်နီၤ, ဒီးအထံၣ်တၢ်သွံၣ်ခါန့ၣ် တထံၣ်ဧါဒီး သးတသ့ၣ်ညါဘၣ်, မ့ၢ်မနုၤဃိ အတၢ်တဟဲတဲသးနီတဘျီလၢ အထံၣ်တၢ်သွံၣ်လၢတၢ်ဖျီၣ်ခံလိၤသ့ၣ်ဘၣ်နီၤ. နာ်က့တဘျီန့ၣ်နီၤ မၢဝဲဒၣ်အတၢ်ထွံၣ်န့ၢ်ဝဲဒၣ် tampon တခါန့ၣ်လၢအကိပူၤနီၤ, ဒ်တဲဒၣ်လၢအတၢ်လိၤဟဲနီၤ. အနီၢ်ကီၢ်န့ၣ် Natalia န့ၣ် အလိၤတဟဲဘၣ်နီၤ. လၢအလဲၤအိၣ်ဒီးဟံၣ်ဖိဃီဖိတဂၤန့ၣ် 7 နံၣ်မးန့ၣ်နီၤ အလိၤတဟဲဒံးဘၣ်, ဘၣ်မနုၤဃိ အအိၣ်လၢ 16 နံၣ်အဖီလာ်ဒ်လီၤမ့ၢ်, ပှၤတနီၤနီၤအလိၤဟဲစဲၤခံဂၤနီၤ. နာ်က့ကလၤဝါဒီမါဝၤခံဂၤန့ၣ် တဲဒၣ်လၢအတၢ်လိၤဟဲ မၢဝဲဒၣ်အတၢ်ထွံၣ်န့ၢ် tampon တခါန့ၣ်နီၤ, မ့ၢ်ဝံၤန့ၣ်နီၤ တဲဒၣ်လၢအသွံၣ်ဖျါ ဒီပုၢ်ဝဲၢ်တၢ်လၢ tampon တခါန့ၣ် ယၤယထံၣ်မး ယကလၤဘူးကဟးဒံးနီၤ, တဘိတဘိန့ၣ်ဖးဒိၣ်ကံနီၤ, မ့ၢ်ပှၤလဲၤထွံၣ်န့ၢ်ဝဲဖးဘူၣ်ညါဒီး ယပျံၤဘၣ်ဒံးနီၤ, အဖိသၣ်လီၤန့ၣ် မၢဝဲဒၣ်အီၤနီၤ. ဘျီဒ်န့ၣ် အသွံၣ်လီၤဝဲဒၣ်ယၤ မ့ၢ်ဧါနီၤ, ဘၣ်မနုၤဃိလဲၣ် ပကတဲတၢ်လဲၣ် နပိာ်မုၣ်အက့ၢ်အဂီၤဒ်ဝဲန့ၣ်နီၤ, ပကတဲတၢ်လဲၣ် နမ့တမံဃုာ်ဘူးတၢ်နီတဘျီန့ၣ် လီၤဂာ်ဒ်သိးအိၣ်ဝဲဒၣ်အကဘျံးတကဘျံးလၢအကၢၢ်တံၢ်သးကန့ၣ်မ့ၢ်, ယၤဘျါတဒၢပိာ်စၢ်ယၤန့ၣ် နလဲၤထွံၣ်န့ၢ်အသဲၣ်ဖးဒီးအသွံၣ်လီၤဝဲဒၣ်ကန့ၣ်မ့ၢ်နီၤ. အဃိသတးန့ၣ်နီၤ ဘၣ်မနုၤဃိ ကလၤဝါဒီမါဝၤခံဂၤအံၤန့ၣ်နီၤ အတဲဝဲဒၣ်လၢ Natalia ဝဲအံၤန့ၣ် အသးပှၢ်ဒီးအဟဲ scam ဝဲဒၣ်အဝဲသ့ၣ်မၤပျံၤမၤဖုး ကမၤသံမၤဂီၤအကါအံၤသ့ၣ်လဲၣ်နီၤ. ယတၢ်ဆိကမိၣ်လီၤမ့ၢ်နီၤ, ဘၣ်မနုၤဃိလဲၣ် အဝဲသ့ၣ်တတဲဝဲဒၣ်ဘၣ်နီၤ လၢတၢ်ဂ့ၢ်မနုၤလဲၣ်နီၤ. ဘၣ်မနုၤဃိလဲၣ် အသးမ့ၢ်ပှၢ်ဒၣ်လဲာ်သ့ၣ်န့ၣ်နီၤ, နမ့ၢ်အဲၣ်ပှၤတဂၤန့ၣ် အသးနံၣ်ဆံးအါဆံးအါန့ၣ် နကွၢ်ဖိလံအီၤ နကွၢ်ဖိလီၤမ့ၢ်ဧါနီၤ. ဘၣ်မနုၤဃိလၢဘၣ်ဟးတဲဝဲဒၣ်လၢ Natalia ပျုၢ်ဒီးအဂ့ၢ်အကျိၤဒ်သ့ၣ်တဖၣ်လဲၣ်နီၤ, ယတၢ်ဆိကမိၣ် အဝဲသ့ၣ်ကွၢ်ဖိဝဲဒၣ် Natalia ဝံၤအီၤန့ၣ်န့ၣ်နီၤ, ဒ်သိးဟဲက့ၤကိးဝဲဒၣ်လၢဟံၣ်အီၤန့ၣ်န့ၣ်, ဖဲလၢ Natalia ဒၣ်ဝဲအိၣ်ဝဲဒၣ်ဒီးတၢ်ဂ့ၢ်ကီလၢတၢ်ဆူးတၢ်ဆါမ့ၢ်နီၤ, ဘၣ်ခွဲးအသးနီၤ, အစုအခီၣ်သ့ၣ်တဖၣ်န့ၣ် တဒိၣ်တထီထီၣ်ဘၣ်မ့ၢ်ဧါနီၤ. အဃိသတးန့ၣ် ဟံၣ်ဖိဃီဖိတဒူၣ်အံၤန့ၣ်နီၤ အကျိာ်ကလၢာ်စ့ကလၢာ်ဝဲဒၣ်ဒီး ဘၣ်သ့ၣ်န့ၣ် အတသးလီလၢၤဝဲဒၣ်ဖိသၣ်ဝဲအံၤဘၣ်, အအဲၣ်ဝဲအီၤတကဲလၢၤဘၣ်နီၤ. အဃိသတးန့ၣ် ဟးကူၣ်ထီၣ်ဝဲဒၣ်နီၤ လၢကကတိၤဟးဂီၤကတိၤတရီတပါနီၤ, မ့ၢ်ဝံၤန့ၣ်နီၤ ကူၣ်ထီၣ်ဝဲဒၣ်လၢကတၢၢ်ကွံာ်ဝဲဒၣ်အီၤကန့ၣ်နီၤ. အနီၢ်ကီၢ်န့ၣ်နီၤ Natalia န့ၣ် အဖိသၣ်လီၤနီၤ, ဖဲလၢအဝဲန့ၣ် ပှၤဒီမါဝၤခံဂၤအံၤနီၤ မၢအလဲၤအိၣ်လၢအဖါမဲထဲတဂၤဆၢကတီၢ်နီၤ. အဃိသတးန့ၣ် ဒီပုၢ်ဝဲၢ် နဆိကမိၣ်စၢ်ဝဲ ဒိသူၣ်ဒိသးစၢ်ဝဲနီၤ, နသးနံၣ်အိၣ်လီၤ 8 နံၣ် 9 နံၣ်ဖိလီၤ. အဖါမဲတဖျၢၣ်ဒီးနအိၣ်တဂၤ, နမံတၢ်ခံတဂၤ နကပျံၤတၢ်ဆံးအါလဲၣ်. နကအီၣ်တၢ်အီတၢ်ဒ်လဲၣ်, နကလုၢ်ထံလုၢ်နိ မၤကဆှဲကဆှီနသးဒ်လဲၣ်, ဖိသၣ်ကနံၣ်န့ၣ် ထီဘိနဘၣ်တဲအီၤလီၤ. ပဖိမါန့ၣ်အိၣ် 11 နံၣ်လံသ့ၣ်န့ၣ် ပဘၣ်တဲဒ်လုၢ်ထံနီၤ လၢအံၤဟဲက့ၤအီၣ်မ့ၤ မၤကဆှီနသးဒ်သိး ပကဘၣ်တဲအီၤဒီယုၢ်ဒံးနီၤ. အဝဲလီၤန့ၣ်နီၤ ပှၤလဲၤတၢၢ်ကွံာ်အီၤတဂၤလီၤနီၤ. အဃိန့ၣ် Natalia Grace အတၢ်အိၣ်မူဝဲအံၤန့ၣ်နီၤ လီၤသးဘၣ်ဒိဝဲဒၣ်သပှၢ်လီၤနီၤ. ဖဲလၢအဟဲပာ်ဖျါထီၣ်သးလၢအဝဲန့ၣ် Doctor Phil show ခါန့ၣ် အအိၣ် 16 နံၣ်မ့ၢ်နီၤ ဖဲန့ၣ်ခါနီၤ. နာ်က့ ခဲခဲအံၤန့ၣ် အဝဲအသးနံၣ်အိၣ်ဝဲဒၣ် 21 နံၣ်လံနီၤ. အဝဲသးနံၣ်အိၣ် 21 နံၣ်နာ်က့သ့ၣ်န့ၣ် အနီၣ်ထီဒၣ်သၢပ့ၤလီၤနီၤ. ဒီးအဃံသ့ၣ်တဖၣ်န့ၣ် ဒိၣ်ထီၣ်တသ့ဘၣ်နီၤ. အစုခီၣ်အဃံသ့ၣ်တဖၣ်န့ၣ် နာ်က့နမ့ၢ်ကွၢ်လၢအမဲာ်သၣ်န့ၣ်မ့ၢ်နီၤ နတယာ်ဘၣ်လီၤ. ပှၤအံၤန့ၣ် တမ့ၢ်ဒ်သိးပှၤသးပှၢ်တလၢဒ်သိးကလီၤ ဒီးမၤဝၤခံအတဲဘၣ်တကးဒံးဘၣ်န့ၣ်နီၤ စးထီၣ်လၢတၢ်ဂ့ၢ်ပၢၢ်ထီၣ်ဝဲဒၣ်လၢပှၤဒီမါဝၤခံအတၢၢ်ကွံာ်ဝဲဒၣ်ဒီး တၢ်ဂ့ၢ်တၢ်ကျိၤသ့ၣ်တဖၣ်ထီၣ်ဝဲဒၣ်လၢ ကီၢ်ဘျီန့ၣ်နီၤ ပှၤလူၤဃုက့ၤဝဲဒၣ်အဝဲအမိၢ်နီၤ. အမိၢ်လၢအအိၣ်ဝဲဒၣ်လၢ Ukraine တဝဲနီၤ. ဒီးပှၤလဲၤဃုက့ၤဒီးပှၤမၤကွၢ်ဝဲဒၣ် DNA နီၤ ဒ်သိးကမၤလီၤတံၢ်ဝဲဒၣ်အမ့ၢ်အမိၢ်နီၤ. ပှၤမၤကွၢ်ဝဲဒၣ်ဝံၤကဲဝဲဒၣ်အမိၢ်ဒီးအမိၢ်အကစၢ်တဲဝဲဒၣ်နီၤ ဖိသၣ်ဝဲအံၤန့ၣ်နီၤ သးအိၣ်ဖျဲၣ်ထီၣ်ဝဲဒၣ်အီၤလၢ 2003 နီၤ September 4 သီ 2003 နီၤ. အဃိသတးန့ၣ်နီၤ ဖဲလၢကလၤဝါဒီမါဝၤခံဂၤတဲဝဲဒၣ်လၢအတၢ်အသးနံၣ်အိၣ်ဝဲဒၣ် 22 နံၣ်န့ၣ် အတမ့ၢ်ဘၣ်. ဘၣ်မနုၤဃိလဲၣ်နီၤ ကလၤဝါဒီမါဝၤခံဂၤတဲဝဲဒၣ်လၢအတၢ်အိၣ် 22 နံၣ်န့ၣ်နီၤ ဖဲန့ၣ်အဆၢကတီၢ်န့ၣ်နီၤ မ့ၢ်ဘၣ်ဘၣ်ဖုန့ၣ်နီၤ လီၤဂာ်လၢအမိၢ်အိၣ်ဖျဲၣ်ထီၣ်အခါန့ၣ် အမိၢ်အသးနံၣ်အိၣ်ဒံးလီၤ အနံၣ် 10 သ့ၣ်လီၤ. အဃိသတးန့ၣ် အတဘၣ်လီၤနီတစဲးဘၣ်မ့ၢ်နီၤ. အဃိသတးန့ၣ် အဝဲအသးနံၣ်န့ၣ်ဘၣ်လီၤနီၤ လၢပှၤကွၢ်ဖိန့ၣ် အသးနံၣ်န့ၣ် 6 နံၣ်နီၤ ဖဲလၢပှၤဟံးကွၢ်ဖိအခါန့ၣ်နီၤ 6 နံၣ်ဘျီဒ်န့ၣ် ပတဲဒ်လဲၣ် အဆိကတၢၢ်တဘျီခါန့ၣ်မ့ၢ်နီၤ ဝံၤအီၤဒ်န့ၣ် ဘၣ်နၢဟံၣ်ဖိဃီဖိကွၢ်ဖိ ပတဲစးအသးနံၣ်န့ၣ် အဖိသၣ်လီၤမ့ၢ် ဒီးအအိၣ်ဖျဲၣ်အနံၣ်အလါသ့ၣ်န့ၣ် ဘၣ်ခဲလၢာ်ခဲဆ့လီၤနီၤ. ကလၤဝါဒီမါဝၤခံဂၤဝဲအံၤန့ၣ်နီၤ လီၤဆါသးညါနီၤ ဘၣ်မၤပသံဖိသၣ်တဂၤအံၤတဘၢဘၢညါနီၤ ဒီးနအဲၣ်အီၤမ့ၢ်တကဲ နကွၢ်အီၤမ့ၢ်တကဲ နက့ၤဆှၢက့ၤလၢဖိၣ်ဃဲကၠိမ့ၢ်နီၤ ကကိးညါဒံးနီၤ ဟးတၢၢ်ဝဲဒၣ်အီၤကန့ၣ်တဂၤလီၤမ့ၢ်နီၤ. အဃိသတးန့ၣ် ယဆၢမုၢ်လၢ်လၢ Natalia Grace ဝဲအံၤန့ၣ်နီၤ ကန့ၢ်ဘၣ်ဝဲဒၣ် တၢ်အဲၣ်တၢ်ကွံအသီလၢဟံၣ်ဖိဃီဖိဝဲအံၤနီၤ ဒီးကအိၣ်မူဘၣ်ဝဲဒၣ်ဂ့ၤဘၣ်ဘၣ်တုၤလၢအကတၢၢ်နီၤ. အဝဲအံၤန့ၣ်မ့ၢ်ဝဲဒၣ် story လၢဟ့ၣ်ခီဟ့ၣ်နီၤဝဲဒၣ်သုတဟါညါအံၤနီၤ. သုဒိကနၣ်မ့ၢ်မုာ်န့ၣ် ဟ့ၣ်ယၤ thumbs up ကွဲးလီၤ comment subscribe စ့ၢ်ကီးဝဲဒၣ်လၢ The Karen Post YouTube channel ဖီလာ်ဒီး follow ဝဲဒၣ် Facebook page န့ၣ်တက့ၢ်. တၢ်ဘျုးကိးဂၤဒဲး.